สวัสดีครับ ဒီပုၢ်ဒီဝဲၢ် ဂီၤနံၤဟါနၤလၢအဂ့ၤ ကိးဒံနီၢ်ဂၤဒဲးနီၤ, ဒီးတနံၤညါဒ်ပတိၢ်လီၤကဒါလၢအသီနံၤဒီးလံနီၤ, ဘၣ်ဃးဒီးလၢဟံၣ်လၢယပာ်လီၤဆါန့ၢ်ဖါတံၢ်ဒၣ်လဲာ်နီၤ, စးမုၢ်နံၤညါအံၤဒီး ဟဲတဲကျၢၤဘၣ်က့ၤဒီပုၢ်ဒီဝဲၢ်မုၢ်ဖါတံၢ်လၢ ပှၤဟံးဝဲဒၣ်လံမ့ၢ်နီၤ, ယကၠီဂၤဝဲဟံးဝဲဒၣ်လံ, အဝဲမ့မ့ၢ်လၢအလုၢ်အပှ့ၤဟီဒီး ယပာ်လီၤဖဲ YouTube န့ၣ် dollar ဟီန့ၣ် 350,000 မၢနီၤ, အဝဲဒုး နာ်က့သ့ၣ်ဒုးပဆါကဒါ ပကဲပှၤညီလီၤ ပတဲကံၢ်တဲကီသးလီၤဒုးန့ၣ်လီၤမး, ပဆါန့ၢ်ကဒါသ့ၣ် 330,000 လၢ dollar နီၤ, အဝဲဒၣ်ဒုး ကၠီဂၤဒုး စးမုၢ်နံၤညါဒုးဝဲဟံးဝဲဒၣ်လံမ့ၢ်နီၤ, အဝဲပှၤဟဲကးဝဲဒၣ်အါမးယဲၢ်, ပှၤအတူအနၢ်ယဲၢ်နီၤ, ပှၤဟဲကးလၢနံၣ်ဂၤဒဲးကဟဲကွၢ်လၢကဟံးလီၤလီၤနီၤ, အဃိဒုး စးမုၢ်နံၤညါဒုး ဟဲတဲကျၢၤဘၣ်က့ၤဝဲ ပမုၢ်ဖါတံၢ်အဒီပုၢ်ဒီဝဲၢ်လၢ န့ၣ်လံမ့ၢ်နီၤ, အဝဲဒုး ပကမၤလီၤမၢ်က့ၤလီၤနီၤ, မ့မ့ၢ်ဟံၣ်ဖျၢၣ်ဒီး ဘၣ်ဃးလၢ ပဆါဒုးန့ၣ်လံနီၤ, အဘၣ်ဃးလၢပှၤဟံးဝဲဒၣ်လံမ့ၢ်နီၤ, ပှၤယၤသ့ၣ်တဲဒၣ်ဘၣ်ယၤဘၣ်နီၤ, တၢ်ဘျုးကိးဂၤဒဲးနီၤ, สวัสดีครับ တၢ်ဘျုးနီၤ.